ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ February 24 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ်ဒီး အဝဲန့ၣ် ပကတဲဘၣ်ဃးဝဲဒၣ်လၢအဝဲန့ၣ် pictures အဝဲန့ၣ် news မ့ၢ်နီၤ, image မ့ၢ်နီၤ, ပကွၢ်ဝဲဒၣ်တၢ်ဂီၤသ့ၣ်တဖၣ် ဒီးပကတဲဝဲဒၣ်အဂ့ၢ်မ့ၢ်နီၤ လၢအဝဲန့ၣ်ကီၢ်ပယီၤနီၤ. ဒီးဘၣ်ဃးဝဲဒၣ်လၢနီၤ ကီၢ်ပယီၤန့ၣ်နီၤ စးထီၣ်ဝဲဒၣ်လၢပယီၤသုးဒၣ်ဝဲပူထီၣ်လီထီၣ်တၢ်လၢလါ February နီၤ 1 သီဝံၤအလီၢ်ခံနီၤ အလီၢ်ခံတနွံန့ၣ်နီၤ ပှၤထံဖိကီၢ်ဖိသ့ၣ်တဖၣ် အဝဲသ့ၣ်ဂဲၤဆၢထၢၣ်ဒီးအဝဲန့ၣ် ဆန္ဒပြ မ့ၢ်နီၤ လီၤပြးသးနီၤ. ဒီးတုၤဒၣ်လဲာ်ခဲအံၤနီၤ ပယီၤသုးဒၣ်ဝဲနီၤ သူဝဲဒၣ်တၢ်ကူၣ်အၢအကလုာ်ကလုာ်ဒီးဖီၣ်ဝဲဒၣ်နီၤ, ဖီၣ်ဝဲဒၣ်ဝဲန့ၣ် ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဖီၣ်ဝဲဒၣ်ပှၤလၢအထီဒါအီၤသ့ၣ်တဖၣ်မ့ၢ်ဂ့ၤနီၤ, ဘၣ်ဆၣ်ဒီးနီၤ တၢ်ဝဲအံၤန့ၣ် တပတုာ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်နီၤ, အဝဲသ့ၣ်စဲး ဆန္ဒပြ နီၤ, အဝဲသ့ၣ်စဲး protest နီၤ, အဝဲသ့ၣ်စဲးလီၤပြးသးနီၤ ပှဲၤကျိာ်ညါလၢ ဘၣ်တဲဒ်ကလၤသူကျိာ်ဧါ, ဒီးအဝဲန့ၣ် အဝဲသ့ၣ်စဲးလီၤပြးသးနီၤ, အဃိသတးန့ၣ် ပကကွၢ်ဝဲဒၣ်တၢ်ဂီၤတနီၤနီၤ, ဒီးအဝဲအံၤန့ၣ်နီၤ လၢကီၢ် Australia မ့ၢ်ဂ့ၤနီၤ, ကီၢ်အမဲရကၤမ့ၢ်ဂ့ၤနီၤ, အဝဲန့ၣ်ပှၤ ဆန္ဒပြ န့ၣ် အိၣ်ဝဲဒၣ်နီၤ ဂီၤမုၢ်ဂီၤပၤနီၤ, လၢကီၢ် Australia န့ၣ်နီၤ ကီၢ်ပယီၤ community ဖးဒိၣ်အိၣ်မ့ၢ်နီၤ, ဒီးလၢခိရံယါကီၢ်စ့ၢ်ကီးနီၤ ပှၤခိရံယါသ့ၣ်တဖၣ်နီၤ တဲဝဲဒၣ်နီၤ အဝဲသ့ၣ် ပှၤခိရံယါထံဖိကီၢ်ဖိသ့ၣ်တဖၣ်စ့ၢ်ကီး အဝဲသ့ၣ် လီၤပြးသးစ့ၢ်ကီးမ့ၢ်နီၤ, ဖဲန့ၣ်ကွဲးလီၤဒၣ် စစ်အာဏာသိမ်းမှုအလိုမရှိ နီၤ, ခိရံယါကျိာ်ဒ်ဖးတဘၣ်ဘၣ်, ဘၣ်မနုၤဃိလဲၣ်လၢအဝဲန့ၣ် အဝဲန့ၣ်လၢ ဘူစၣ်ဝ့ၢ်မ့ၢ်နီၤ, ဘူစၣ်ဝ့ၢ်ဖဲန့ၣ် ဒီးအဝဲသ့ၣ် ပာ်ဖျါထီၣ်ဝဲဒၣ်လၢအတၢ်ဆၢထၢၣ်ဒီး ကီၢ်ပယီၤပှၤကမျၢၢ်နီၤ, ဒီးတၢ်ထီဒါဝဲဒၣ်နီၤ ပယီၤသုးမ့ၢ်နီၤ, ဘၣ်မနုၤဃိလဲၣ်လၢအဝဲသ့ၣ်အကၠိန့ၣ် တၢ်သိၣ်လိဝဲဒၣ် ကျိာ်နီၤ, ထံဂုၤကီၢ်ဂၤကျိာ်အကျါန့ၣ်နီၤ ကီၢ်ပယီၤကျိာ်ပာ်စ့ၢ်ကီးနီၤ, ဒီးပှၤခိရံယါလၢအတဲဝဲဒၣ်ပယီၤကျိာ်ဘၣ်န့ၣ် အိၣ်တပူၤညါနီၤ, သ့ၣ်တဲပယီၤကျိာ်ကနၣ်မုာ်ဒိၣ်မးနီၤ, အဃိသတးန့ၣ် တမ့ၢ်ထဲလၢကီၢ်ပယီၤပူၤဘၣ်နီၤ, လၢထံဂုၤကီၢ်ဂၤစ့ၢ်ကီးနီၤ ပှၤလီၤပြးသးစ့ၢ်ကီးနီၤ, ဒီးခဲအံၤန့ၣ်နီၤ လၢ မိုးကုတ် နီၤ, အဝဲအံၤန့ၣ်ကဲဒၣ်ဝ့ၢ်လၢ မိုးကုတ် နီၤ, ပှၤကမျၢၢ်နီၤ ဃ့ဘါထုကဖၣ်မ့ၢ်နီၤ, အဝဲသ့ၣ်ဃ့ဘါထုကဖၣ်ဝဲဒၣ်နီၤ, ဒီး ပှၤထံဖိကီၢ်ဖိသ့ၣ်တဖၣ်နီၤ အဝဲသ့ၣ် မၤဝဲဒၣ်တၢ်ဃ့ဘါထုကဖၣ်နီၤ, တၢ်ပာ်ဖျါထီၣ်သးလၢတၢ်ဃ့ဘါထုကဖၣ်နီၤ, ဒ်န့ၣ်အသိးနီၤ ပှၤကလုာ်ဂၤဃၢၤလၢအလဲၤအိၣ်ဝဲဒၣ်လၢကီၢ်ပယီၤပူၤစ့ၢ်ကီးနီၤ, အဝဲသ့ၣ်ဒၣ်လဲာ်နီၤ အဝဲန့ၣ်ဆၢထၢၣ်သကိးဝဲဒၣ်ကီၢ်ပယီၤထံဖိကီၢ်ဖိဒီးအဝဲသ့ၣ်စ့ၢ်ကီးနီၤ protest စ့ၢ်ကီးဝဲဒၣ်နီၤ, ဒီးတဲဝဲဒၣ်လၢ 25 သီအနံၤန့ၣ်နီၤ 25 သီအနံၤန့ၣ် ကီၢ်ပယီၤဖိသ့ၣ်တဖၣ် အဝဲသ့ၣ်ကမၤစ့ၢ်ကီးဝဲဒၣ် protest အသီတခါလၢနီၤ အကဲဝဲဒၣ်နီၤ သနပ်ခါးသပိတ် မ့ၢ်နီၤ, သနပ်ခါးတိုက်ပွဲ မ့ၢ်နီၤ, အဝဲသ့ၣ်ကဖှူဝဲဒၣ်ဒီးသနပ်ခါးနီၤ လၢအမ့ၢ်ဒၣ် ကီၢ်ပယီၤတၢ်ဆဲးတၢ်လၤပနီၣ်တခါမ့ၢ်နီၤ, ဒီးအဝဲသ့ၣ်က protest ဝဲဒၣ်နီၤ, ဒီး ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပယီၤသုးဒၣ်ဝဲ အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီး channel လၢအမ့ၢ်ဒၣ် MRTV News Channel နီၤ, ဒီးအဝဲသ့ၣ်န့ၣ်နီၤ လီၤနံၤဒိၣ်မးနီၤ အတဲဒၣ်လၢပှၤကီၢ်ပယီၤဖိတဖၣ်န့ၣ် အဲၣ်ဘၣ်ဝဲဒၣ်တၢ်ဆဲးတၢ်လၤအဃိသတးန့ၣ်နီၤ ကပာ်ဖျါထီၣ်ဝဲဒၣ်တၢ်ဆဲးတၢ်လၤလၢအမ့ၢ်ဒၣ်သနပ်ခါးနီၤ, အမ့ၢ်နီၤ ဘၣ်ဆၣ်ဒီးနီၤ အနီၢ်ကီၢ်န့ၣ် ပှၤထီဒါအဝဲသ့ၣ်နီၤ, ဘၣ်ဆၣ်ဒီးအဝဲသ့ၣ်န့ၣ်နီၤ စဲးလံၣ်အီၣ်လီအီၣ်တၢ်လၢပှၤမဲာ်ချံပူၤလီၤမ့ၢ်နီၤ, ဒ်သိးလၢ ခံယဲၢ်ဖျၢၣ်မ့ၢ်နီၤ, နှစ်ငါးလုံး လၢအမ့ၢ်ဝဲဒၣ် Spring Revolution မ့ၢ်နီၤ, နွေဦးတော်လှန်ရေး ဖဲန့ၣ်စ့ၢ်ကီး ပှၤကမျၢၢ်ပာ်ဖျါထီၣ်သးနီၤ, အကကွဲၢ် 20 ဘျဲၣ်ညါလၢကီၢ်ပယီၤဒီဘ့ၣ်နီၤ, ဒီးအဝဲသ့ၣ်တဲဒၣ်လၢနီၤ ပှၤကမျၢၢ်သ့ၣ်တဖၣ်ဟဲဘူၣ်ထီၣ်ဘါထီၣ်တၢ်လၢ တၢ်မုာ်တၢ်ခုၣ်အပူၤမ့ၢ်နီၤ, အဃိသတးန့ၣ် ပယီၤသုးန့ၣ် ဘၣ်ပယီၤသုးလီၤ. ဒီးဖဲအံၤန့ၣ်နီၤ ယထံၣ်စ့ၢ်ကီးဝဲဒၣ်လၢ ဘၣ်ထီၣ်ဝဲဒၣ်လၢ ပှၤကညီတၢ်ကရၢကရိလၢနီၤ အဆီၣ်ထွဲဝဲဒၣ်ပယီၤသုးအိၣ် ဘၣ်ဆၣ်ဒီးယဆိကမိၣ်သးတၢ်ကရၢကရိဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကရၢကရိလၢအအိၣ်ဝဲဒၣ်လၢ တၢ်ကိးပူၤမ့ၢ်နီၤ, တဘၣ်ထွဲဝဲဒၣ်ဒီး KNU ဘၣ်မ့ၢ်နီၤ, အဃိသတးန့ၣ် မ့ၢ်သုသ့ၣ်ညါက့ၤနီၤ အကဲဝဲဒၣ်နီၤ PSDP မ့ၢ်နီၤ, PSDP ကွဲးဒၣ် ဖျိးစီနီၤ, မ့ၢ် ဆၢထၢၣ်လၢမတၤဒုးအီၤသ့ၣ်ညါဘၣ်, မ့မ့ၢ်တဖုန့ၣ်နီၤ KNDP ဒီးအဝဲအံၤန့ၣ်နီၤ ကရင် People Party မ့ၢ်နီၤ, ကရင်ပြည်သူ့ပါတီ မ့ၢ်နီၤ, အတဲဒၣ်မ့ၢ်တၢ်ကရၢကရိသ့ၣ်တဖၣ်အံၤန့ၣ်နီၤ အဆၢထၢၣ်ဒၣ်ဒီးပယီၤမ့ၢ်နီၤ, ဒီးလၢကီၢ်ပယီၤထံလီၢ်ကီၢ်ပူၤန့ၣ်နီၤ အဝဲန့ၣ် ပှၤထံဖိကီၢ်ဖိသ့ၣ်တဖၣ်နီၤ တၢ်ဘူၣ်တၢ်ဘါနီၤ လီၤဆီဒၣ်လဲာ်နီၤ အဝဲသ့ၣ်တဖၣ်န့ၣ်နီၤ ပာ်ဖှိၣ်ထီၣ်သးဒီးလၢအဝဲန့ၣ် ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးနီၤ လၢတၢ်ထီဒါက့ၤဝဲဒၣ်နီၤ တၢ်တတီတလိၤလၢအမၤသးလၢထံလီၢ်ကီၢ်ပူၤဝဲအံၤနီၤ. ဒီးဖဲအံၤန့ၣ်နီၤ ပထံၣ်ဘၣ်ဝဲဒၣ်နီၤ တၢ်ဘူၣ်တၢ်ဘါခိၣ်နၢ်လၢ တၢ်ဘူၣ်တၢ်ဘါလီၤဆီကလုာ်ကလုာ်နီၤ လၢမ့ၢ်ဒၣ်ခရံာ်ဖိဧါနီၤ Catholic ဧါနီၤ Buddha နီၤ, အဝဲန့ၣ် Hindu ဧါနီၤ, Muslim ဧါနီၤ, အဝဲသ့ၣ်တဖၣ်န့ၣ်နီၤ ဖီၣ်လိာ်သးစုမ့ၢ်နီၤ, ဖီၣ်လိာ်သးစုလၢအဝဲန့ၣ် တၢ်ဃ့ဘါထုကဖၣ်မ့ၢ်ဂ့ၤ ဒီးတၢ်ဂဲၤဆၢထၢၣ် ပတဲလဲၣ် ထီဒါဝဲဒၣ်နီၤ, ပယီၤသုးအတၢ်ပူၤထီၣ်လီၤထီၣ်ဝဲမ့ၢ်နီၤ. ဒီးခဲအံၤန့ၣ်နီၤ ယကပျးန့ၢ်သု video clip တခါနီၤ လၢအဟဲထီၣ်ဝဲဒၣ်လၢ online တနံၤညါအံၤ ဒီးဘၣ်သ့ၣ်သ့ၣ်သုထံၣ်ဘၣ်ဝံၤလံနီၤ. ဘၣ်ဆၣ်ဒီးနီၤ ပက့ၤက့ၤကွၢ်ဝဲဒၣ်တစဲးဖိ ဘၣ်သ့ၣ်သ့ၣ်ပှၤနီၤလၢတထံၣ်ဘၣ်ဒံးဘၣ်နီၤ. အဝဲန့ၣ် ဖဲအံၤန့ၣ် ပယီၤပၢၤကီၢ်သ့ၣ်တဖၣ်မ့ၢ်နီၤ ပလံးသ့ၣ်တဖၣ်ဝဲ အဝဲနုာ်လီၤဖီၣ်ဆူၣ်ဝဲဒၣ်နီၤ, အဝဲန့ၣ် civilian worker မ့ၢ်နီၤ, ပှၤထံလီၢ်ကီၢ် ပှၤမၤတၢ်ဖိ ထံဖိကီၢ်ဖိမၤတၢ်ဖိတဂၤနီၤ. ဒီးဖဲန့ၣ်န့ၣ်နီၤ တၢ်ကဲထီၣ်ဒီးအဖိခွါခံဂၤနီၤ, အဝဲသ့ၣ်ဟီၣ်ဒၣ်ယဲၢ်တၢ်ဒီးတဲဒၣ်လၢ တဘၣ်က့ၤကိးအမိၢ်တဂ့ၤမ့ၢ်နီၤ, အမိၢ်န့ၣ်တၢ် အဝဲန့ၣ်တၢ်ကမၣ်တအိၣ်ဘၣ်အဃိသတးန့ၣ် ပဒိကနၣ်ဒၣ်ပှၤဖိသၣ်နီၤ, ပှၤဖိသၣ်တဲဝဲဒၣ်မ့ၢ်နီၤ, သုဝဲသ့ၣ်ပနၢ်သုတသ့ဘၣ်မ့ၢ်နီၤ, တဲဝဲဒၣ်အဝဲန့ၣ် ပယီၤပလံးဝဲန့ၣ် အဃိသတးန့ၣ် တုၤလၢပှၤဖိသၣ်နီၤ တကးဒံးဘၣ်နီၤ တုၤလၢထွံၣ်သ့ၣ်ဒၣ်လဲာ်သ့ၣ်ညါလၢပှၤတဒူၣ်အံၤန့ၣ်အဂ့ၢ်နီၤ. ကျမ ကြည့်ရင် ကြည့်ကြည့် ကျမ ကျမ ကြည့်ကြည့် ကြည့်ကြည့် ဘာလာလဲ ဘာလာလဲ ပြော ဘာလာလဲ ရဲမေလာလား ရဲမေလာ မတက်တဲ့လဲ ကျွန်တော်ပါပြီးသား အရာ လကားလေး ဝီးသွားပြီ ဝီး ကျွန်တော် ကျမ ကြည့်ရင် ကြည့်ကြည့် ကျမ ကျမ ကြည့်ကြည့် ကြည့်ကြည့် ဘာလာလဲ ဘာလာလဲ ပြော ဘာလာလဲ ရဲမေလာလား ရဲမေလာ မတက်တဲ့လဲ ကျွန်တော်ပါပြီးသား အရာ လကားလေး ဝီးသွားပြီ ဝီး ကျွန်တော်ပြောပြတာ လက်ကလာပါ လိုက်ပြီနော် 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 ခင်ဗျားတို့ အေးဆေးပြန်ချင်တော့ မေမေကို မဝဲနဲ့နော်၊ သားသားမမ လူကောင်းနော်။ ဟုတ်ပါတယ် သားရဲ့ မေမေကို မနှောင့်ယှက်ပါနဲ့။ ကြောက်လို့မဟုတ်ဘူးနော်၊ ကျမဟုတ်တာမှမလို့ ကျမမလိုက်နိုင်ဘူးနော်၊ ကျမကြောက်လို့မဟုတ်ဘူးနော်။ မေမေကို လာမကြောက်ဘူး၊ ကျမမကြောက်ဘူးနော်။ ကျမမဟုတ်တာမလုပ်လို့ မလိုက်တာလို့ပြောတာ ရှင်းရှင်းလေးနော်။ ပရိသတ်အကုန်ကြားတယ်နော်၊ ငါမဟုတ်တာ ဘာမှမလုပ်တာသိတယ်နော်။ ငါမဟုတ်တာမလုပ်လို့ ငါမလိုက်နိုင်တာ။ မေမေကို မဖမ်းနဲ့၊ မေမေ ဟုတ်ပါဘူး သားရဲ့ ပစ္စည်းရှိရနော်၊ အဲ့လောက်ပဲပြောမယ်။ မေမေကို မဖမ်းနဲ့။ ခင်ဗျားတို့က မယုံရဘူး။ ကလေးတောင်သိတယ်၊ သဘောပေါက်လား၊ ကလေးတောင်သိတယ်နော်။ မေမေကိုလည်း မဖမ်း နဲ့။ ဘယ်လိုလုပ်နေတာလဲ ပြော။ အဃိသတးန့ၣ် ပထံၣ်နီၤ ထံကီၢ်လၢအဝဲန့ၣ် အိၣ်ဒီးခိၣ်နၢ်လၢတပာ်လုၢ်ပာ်ပှ့ၤထံဖိကီၢ်ဖိဘၣ်နီၤ, ဒီးတပာ်လုၢ်ပာ်ကဲဘၣ်နီၤ. ဘၣ်မနုၤဃိလဲၣ် ပဟဲအိၣ်လၢထံဒိၣ်ကီၢ်လဲၢ်န့ၣ် ပသ့ၣ်ညါလီၤနီၤ, ဖိဒံဖိသၣ်သ့ၣ်န့ၣ် ပှၤပာ်လုၢ်ပာ်ပှ့ၤအဆံးအါလဲၣ်နီၤ. ဒီးအဝဲန့ၣ် နကနၣ်မုၢ်ကၢၢ်နီၤ ပိာ်ခွါဖိသၣ်ခံဂၤဝဲဟီၣ်လဲၤလူၤနီၤ, တဲတဘၣ်က့ၤကိးယမိၢ်တဂ့ၤနီၤ, တဘၣ်ထီဘိယမိၢ်တဂ့ၤ, ယမိၢ်တၢ်ကမၣ်တအိၣ်နီတမံၤဘၣ်နီၤ, တဲဒၣ်သုသ့ၣ်တဖၣ်အံၤ က့ၤက့ၤကစုကစုမ့ၢ်နီၤ, အဝဲန့ၣ် က့ၤကိးယမိၢ်တဂ့ၤနီၤ, ဒီးအဝဲန့ၣ် ပှၤသ့ၣ်တဖၣ်န့ၣ် တဲ ပတဲတၢ်လဲၣ် မၤဆူၣ်လၢက့ၤက့ၤကိးမိၢ်တဲဒၣ်မ့ၢ် သုသ့ၣ်တဖၣ်အံၤန့ၣ် ပနာ်သုတသ့ဘၣ်နီၤ. အဃိသတးန့ၣ် နကွၢ်စးအဝဲသ့ၣ်လဲၤဒီဒူၣ်ဒီထၢလၢပှၤဟံၣ်နီၤ, ဒီးလၢဖိဒံဖိသၣ်မဲာ်ညါသ့ၣ်နီၤ, အဝဲန့ၣ် တၢ်ပာ်လုၢ်ပာ်ကဲတအိၣ်ဘၣ်မ့ၢ်နီၤ, တၢ်ပာ်လုၢ်ပာ်ပှ့ၤထံဖိကီၢ်ဖိတအိၣ်ဘၣ်နီၤ. ဒီးလၢခံန့ၣ်နီၤ ယထံၣ်ဝဲဒၣ်လၢအဝဲန့ၣ်နီၤ ပှၤပာ်ထီၣ်ဖိသၣ်ပိာ်ခွါမုၢ်ကၢၢ်ခံဂၤမ့ၢ်နီၤ, လၢပနၢ်ဟူဝဲဒၣ်ဟီၣ်မုၢ်ကၢၢ်နီၤ, လၢအတဲဒၣ်က့ၤကိးယမိၢ်တဂ့ၤမ့ၢ်နီၤ, အဝဲန့ၣ် အအိၣ်ဝဲဒၣ် 7 နံၣ်တဂၤနီၤ, အအိၣ်ဝဲဒၣ် 7 နံၣ်တဂၤ ဒီးအဝဲန့ၣ် ပှဲၤန့ၣ်လၢ 11 နံၣ်တဂၤမ့ၢ်နီၤ, ဒီပုၢ်ဝဲၢ်ခွါခံဂၤမ့ၢ်နီၤ. အဃိသတးန့ၣ် တဲဝဲဒၣ် ဖဲန့ၣ်န့ၣ်နီၤ ကွဲးလီၤဝဲ သးမံၤမံၤကို မထိနဲ့နော် တဲတဘၣ်ထီဘိယမိၢ်တဂ့ၤနီၤ. အဃိသတးန့ၣ် ဖိသၣ်ဒၣ်လဲာ်နီၤ အဝဲသ့ၣ်အဲၣ်ဘၣ်အမိၢ်မ့ၢ်နီၤ, အဃိသတးန့ၣ် ပှၤမ့ၢ်ကၠီၤကျိဧါနီၤ ဒီးပှၤဒီဒူၣ်ဒီထၢဒၣ်လဲာ်နီၤ အဝဲသ့ၣ်ကျဲးစၢးဒီး ဒီသဒၢအမိၢ်မ့ၢ်နီၤ. အဃိသတးန့ၣ်နီၤ တၢ်ဒီသဒၢထံဖိကီၢ်ဖိန့ၣ် ဘၣ်မ့ၢ်ဒၣ်ပၢၤကီၢ်သ့ၣ်တဖၣ်အံၤအတၢ်မၤနီၤ, ဘၣ်ဆၣ်ဒီးနီၤ လၢ ပတဲတၢ်လဲၣ် ပၢၤကီၢ်တကျၢၤသံဒံးအဃိန့ၣ် ဖိသၣ်နီၤ ဒၣ်လဲာ်နီၤ က့ၤသ့ၣ်ညါဒီသဒၢအမိၢ်နီၤ. ဘၣ်ဆၣ်ဒီးယနၢ်ဟူစ့ၢ်ကီးဝဲဒၣ်လၢနီၤ lawyers သ့ၣ်တဖၣ်နီၤ ပီၢ်ရီသ့ၣ်တဖၣ်နီၤ အဝဲသ့ၣ်ထံၣ်ဒီးတၢ်ကဲထီၣ်သးဒ်အံၤနီၤ အဃိသတးန့ၣ် သးကညီၤဒီးနီၤ အဝဲသ့ၣ် ပ ပာ်ဖျါထီၣ်သးလၢကမၤစၢၤဝဲဒၣ်ဖိသၣ်ခံဂၤအံၤအမိၢ်မ့ၢ်နီၤ အဝဲန့ၣ် အဃိသတးန့ၣ် ပီၢ်ရီသ့ၣ်တဖၣ်မ့ၢ်နီၤ ကမၤစၢၤဝဲဒၣ်အမိၢ်မ့ၢ်နီၤ ဒ်သိးပှၤကပျၢ်လီၤက့ၤမ့ၢ်နီၤ. အဃိသတးန့ၣ် ဆၢမုၢ်လၢ်လၢကပျၢ်လီၤက့ၤအမိၢ်မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်သးလၢကီၢ်ပယီၤနီၤ. ဒီးခဲအံၤန့ၣ် ပကွၢ်ဝဲဒၣ် တၢ်ဂီၤအဝဲန့ၣ်အိၣ်ဖဲလဲၣ် အလီၤသးဖှံတစဲးဖိ အဝဲ ပကလဲၤဆူကီၢ်အ့ဒံယၤလီၤ ပှၤခံဂၤ ပမၤတကဲနီတမံၤဘၣ်, ပဟးဒ်သိးသိး ကိးနံၤဒဲးလီၤ. ပဂီၤကတုၤ ဘၣ်ယၤ ဘၣ်ဒ်သိးန့ၣ် လၢယပျၢ်ဝဲ ပဝဲခံဂၤမး သးဝံၣ် ပဝဲခံဂၤ ပဘၣ်တၢ်လိၣ်သး ပမ့ၢ်တဝၢ ပကဝၤခံဂၤ က့ၤလီၤက့ၤပှၤ မၢကစၢ်သးဝံၣ်ကီးမး မၢသးဝံၣ်ဂၤ ဒီး သးဝံၣ်ဘၣ်ဒီးနမၢမး ယမၢဘူၣ်ဘၣ် မၢ သးဝံၣ် ဖုတသးဝံၣ်ဒီး ယမၢဘူၣ်လၢၤဘၣ် မၢမၢမၢ သးဝံၣ်ဒီးမၤဖု နမ့ၢ်မၢဝဲယန့ၢ်က့ၤစ့လီၤ အန့ၣ် နမ့ၢ်တသးဝံၣ်တၢ် ပှၤကန့ၢ်က့ၤပစ့ ပစ့ပက့ၤ မ့ၢ်တဲပှၤန့ၢ်ညီအီၣ်ဘၣ်လၢမ့ၢ်လၢၤဘၣ် ဖုတသးဝံၣ် ယကသးဝံၣ်န့ၢ်နၤဝဲ ပဝဲခံဂၤ ပဘၣ်တၢ်လိၣ်သး ပှၤမ့ၢ်တဝၢ ပကဝၤခံဂၤ ဝံၤယၤ သ့ၣ်ညါဝံၤယၤ ဒိၣ်တဘ့ၣ်လီၤ ထၢထီၣ်နစ့မးဖု မ့ၢ်ထၢထီၣ်စ့ဝဲ ယမ့ၢ်ဘူၣ်အဖုနတီၢ်ကြီဒီး ဘူၣ်ယိနၤ ယမ့ၢ်ဘူၣ် ဘူၣ်ယိ မ့ၢ် ထၢထီၣ်စ့မး ဒိၣ်တၢ်ဂီၤ လဲၤဒ်ဂ့ၤ ပက့ၤပထၢထီၣ်စ့ ယဲယထၢထီၣ်အံၤ နက့ၤတွဲအဝဲဝါ OK တၢ်ဘျုး ယကွၢ်န့ၣ် အလီၤနံၤနီၤ ဒီးဒ်မုၢ်ကၢတဂၤန့ၣ် ယဆိကမိၣ်အဝဲကမ့ၢ်ဝဲဒၣ်ဒ်သိး အခိၣ်နူာ်ဃၢမ့ၢ်နီၤ ပတဲဒ်လဲၣ် ပတကိးလၢပှၤတပံဘၣ်မ့ၢ်နီၤ အကဲဝဲဒၣ်ယၤတလၢဘၣ်ဆၣ်ဒီး ယဆိကမိၣ်အကဲဒ်သိး autism ဧါနီၤ ပှၤလၢအခိၣ်နူာ်တၢ်ဒိၣ်ထီၣ်စဲၤခံဒ်န့ၣ်မ့ၢ်နီၤ ဒီးအဝဲမၤသးသးပှၢ်န့ၣ် ယမၤသးလီၤအဲၣ်ယၤဒ်အသးဝံၣ်ဒၣ်နီၤ မ့မ့ၢ်လၢဖုအဝဲတဂၤန့ၣ် အဝဲတမၤဃုာ်ဘၣ်နီၤ အဃိသတးန့ၣ် ယထံၣ်လၢပှၤပာ်ထီၣ်ဝဲလီၤမ့ၢ်နီၤ မ့ၢ် ဖါတံၢ်ဒီးဖုခံဂၤအံၤန့ၣ် အိၣ်လၢဖဲလဲၣ်တသ့ၣ်ညါဘၣ်နီၤ ဘၣ်သးနၢ်ဟူဒ်လၢအသးဝံၣ်ဒၣ်ဆူညါမ့ၢ်နီၤ အဃိသတးန့ၣ် ပှၤလၢအပာ်ထီၣ်ဝဲနီၤ အမ့ၢ်သ့ၣ်ညါဒီးအဝဲန့ၣ် ပာ်ထီၣ်အါထီၣ်န့ၢ်ပှၤနီၤ အဝဲန့ၣ် ပှၤခံဂၤအံၤမ့ၢ်နီၤ ပကွၢ်န့ၣ် ပကွၢ်မုာ်ဒိၣ်မးမ့ၢ်နီၤ အဃိသတးန့ၣ် ယကွၢ်စး comment အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲးလီၤနီၤ. OK နီၤ တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ. အဝဲန့ၣ်ကဲဒၣ်လၢပကွၢ်က့ၤဒၣ်တၢ်ဂီၤဒီးပတဲအဂ့ၢ်အကျိၤတစဲးဒီးတၢ်အိၣ်သးသ့ၣ်တဖၣ်ဒီး ပကွၢ်အဝဲန့ၣ် တၢ်ဂီၤမူလီၤနံၤလၢတံၤဒီးဖုမုၢ်ကၢအသးဝံၣ်ဒၣ်မ့ၢ်နီၤ လၢပကထိၣ်ကဆှၣ်လီၤသးတစဲးနီၤ. ဒီးအဝဲန့ၣ်ဟါလၢအဂ့ၤကိးဂၤဒဲးလီၤနီၤ. သးပ့ၤနီၣ် subscribe နီၤ ဟ့ၣ်ယၤ thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ. Bye bye.